ကဲနီၤ ခဲခဲအံၤန့ၣ်န့ၣ်နီၤ ပဟဲလီၤဝဲဒၣ်လၢခၢၣ်စး, ပဟဲလီၤဒီးပဟးဃုသ့ၣ်ညါဝဲဘၣ်ဃးဒီးတၢ်အိၣ်သးလၢ ပထံလီၢ်ကီၢ်ပူၤနီၤ တၢ်အိၣ်သးန့ၣ်လီၤ. ဒီးတခီညါအံၤန့ၣ်န့ၣ်နီၤ ပကဒုးနဲၣ်ဘၣ်ဝဲဒၣ်ဒီပုၢ်ဒီဝဲၢ် မိၢ်ပၢ်သရၣ်သမါလၢအိၣ်ဝဲဒၣ်လၢဟီၣ်ခိၣ်ချၢဒီတဘ့ၣ်လၢ ဘၣ်ဃးဒီး ကလုာ်ဒိၣ်စိမီၤစိရိၤလၢအမ့ၢ်ဝဲဒၣ် မ့ၢ်အီၤလဲၣ် အတၢ်ဖံးတၢ်မၤလၢ အအိၣ်ဖျါလၢမုၢ်မဆါတနံၤညါအံၤ, ဒီးပကဒုးနဲၣ်ဘၣ်ဝဲဒၣ်ဒီပုၢ်ဒီဝဲၢ်လၢဟီၣ်ခိၣ်ချၢဒီတဘ့ၣ်လၢကထံၣ်သ့ၣ်ညါဝဲ, အဝဲအံၤန့ၣ်နီၤ တမ့ၢ်ထဲဘၣ် တမ့ၢ်ဖှၢၣ်ဘၣ်နီၤ, မ့ၢ်ဝဲဒၣ်ကျိအဆၣ်လၢ အဟဲခးလီၤဝဲဒၣ်လၢတၢ်လီၢ်တတီၤနီၤ, အအံၤန့ၣ်ကျိဆၣ်က့နီၤအံၤ, ကျိဆၣ်ကမ့ၢ်အပာ်ကးနီၤ, ဟဲခးလီၤဝဲဒၣ်တၢ်, ဒီးတၢ်လၢအဟဲခးလီၤဝဲဒၣ်တၢ်န့ၣ်န့ၣ်နီၤ လီၢ်ကဝီၤန့ၣ်တြီၢ်ဝဲဒၣ်ကဆီဒီတဒုညါနီၤ, အဃိန့ၣ်န့ၣ်နီၤ ပထံၣ်ဘၣ်လၢ မ့ၢ်အီၤလဲၣ် ဒီးတၢ်ဟူးတၢ်ဂဲၤန့ၣ်န့ၣ် မၤအသးဒ်အံၤ, ခီဖျိလၢအဝဲန့ၣ်န့ၣ်နီၤ ကလုာ်ဒိၣ်ဒၣ်လဲာ်န့ၣ်န့ၣ် အန့ၣ်မၤအၢမၤသီဝဲ, ဒီးမၤသံမၤဝီဝဲ, ဒီးဟဲခးဒၣ်လဲာ်ဝဲဒၣ်လၢကျိ လၢကဘီယူၤ, ဒီးတဲဝဲဒၣ်လၢသုးက့ယဲၢ်န့ၣ် သးဟဲခးဝဲဒၣ်န့ၣ် သးဟဲခးကဘီယူၤလၢအညၣ်ကတၢၢ်လီၤ. ဘၣ်ဆၣ်သနာ်က့အီၤန့ၣ်န့ၣ် ပှၤဖီၣ်တၢ်ကစီၣ်န့ၣ်အီၤန့ၣ်န့ၣ် ဟဲခးဒၣ်ကဘီယူၤလၢ အဂ့ၤကတၢၢ်ဒီးအချ့ကတၢၢ်န့ၣ်လီၤ. အဃိန့ၣ် တဟါညါန့ၣ်န့ၣ် ပကဒုးနဲၣ်သုနီၤ ဘၣ်ဃးဒီး ကဘီယူၤအကျိဆၣ်က့ လၢအဟဲလီၤတဲာ်ဝဲဒၣ်လၢ ပမုၢ်တြီၢ်ဟီၣ်ကဝီၤပူၤနီၤ လၢဟါဒီးဆၢကတီၢ်နၣ်ဝဲအံၤ ပဒုးသ့ၣ်ညါဘၣ်ဝဲဒၣ်ဒီပုၢ်ဝဲၢ်လၢအအိၣ်လၢဟီၣ်ခိၣ်ချၢဒီတဘ့ၣ် ဘၣ်ဃးဒီးပယီၤ အတၢ်ဟဲ မၤနၢၤအီၣ်ဃီၣ်ဝဲဒၣ်ကလုာ်ဒူၣ်ဖိလၢ အိၣ်လၢထံလီၢ်ကီၢ်ပူၤလၢကီၢ်စၢဖှိၣ်တဘ့ၣ်အံၤအပူၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ် ကဘီယူၤခးကျိနီၤ အဆၣ်တပြံတၢ်ဘၣ်. ပမ့ၢ်ကွၢ်လၢအဆၣ်အံၤန့ၣ် လီၤတဲာ်န့ၣ်န့ၣ် တၢ်ပူၤန့ၣ်တြီၢ်ဝဲဒၣ် ကတြီၢ်ကဆီဒီတဒုညါနီၤ. အဃိန့ၣ်န့ၣ် ပအဲၣ်ဒိးဒုးသ့ၣ်ညါဝဲဒၣ် ပဒီပုၢ်ဒီဝဲၢ်သ့ၣ်တဖၣ် လၢတဟါညါအံၤ ဘၣ်ဃးဒီး ကဘီယူၤလၢအဟဲခးလီၤတၢ်အံၤန့ၣ်န့ၣ် ဟဲမၤအၢမၤသီဝဲဒၣ်ကလုာ်ဒူၣ်ဖိသ့ၣ်တဖၣ် ဒီးလၢအဝဲအတၢ်ထံၣ်ဒ်ကမ့ၢ်တၢ်ဂ့ၤလၢအဂီၢ်ဖးဒိၣ်ညါ, ဘၣ်ဆၣ်သနာ်က့ဒီးလီၤမဲာ်ဆှးဝဲဒၣ်လၢဟီၣ်ခိၣ်ချၢဒီတဘ့ၣ်ညါ. ဘၣ်မနုၤဃိလဲၣ် ကလုာ်ဒူၣ်ဖိလီၤနီၤ တကြၢးလၢပဘၣ်ခးအီၤလၢကဘီယူၤ ဒီးပကဘၣ်ဟဲတ့ၢ်လီၤကျိဆၣ်န့ၢ်န့ၢ်ဘၣ်နီၤ. နမ့ၢ်အိၣ်ဒီးတၢ်အဲၣ်တၢ်ကွံ နမ့ၢ်အိၣ်ဒီးတၢ်ဃူတၢ်ဖိးန့ၣ်န့ၣ် ပှၤအါဂၤန့ၣ်အိၣ်ဒီးတၢ်အဲၣ်တၢ်ကွံလီၤနီၤ. ခီဖျိလၢနတမ့ၢ်ပှၤတဂၤလၢ အဲၣ်တၢ်မ့ၢ်တၢ်တီဒီးအဲၣ်တၢ်အဲၣ်တၢ်ကွံဘၣ်အဃိန့ၣ်န့ၣ် ပှၤအါဂၤဒုးနၤန့ၣ်န့ၣ် ဒုးနၤခီဖျိလၢ နတၢ်သိၣ်အၢသးသီအိၣ်လၢနပူၤအဃိန့ၣ်န့ၣ် ပှၤဒုးနၤလီၤ. ဒီးပှၤဒုးနၤန့ၣ် ပှၤခးတၢ်နၤလီၤလၢ မီထးဖိအဆၣ်လီၤ. ဆံးကတၢၢ်န့ၣ် မီထးဖိအဆၣ် အရၢပကၠံအသးလီၤနီၤ. နဲနကဘၣ်ဟဲမၤပသံအီၤ ကလုာ်ဒူၣ်ဖိလၢ ကျိဆၣ်ထဲထဲန့ၣ်န့ၣ် မ့ၢ်တၢ်လီၤသးဘၣ်ဒိ ဒီးလီၤမဲာ်ဆှးလၢဟီၣ်ခိၣ်ချၢဒီတဘ့ၣ်ညါလၢ ပယီၤအံၤန့ၣ်န့ၣ် မ့ၢ်ပှၤအၢပှၤသီကတၢၢ်လၢ ဟီၣ်ခိၣ်ချၢဒီတဘ့ၣ်အမဲာ်ညါန့ၣ်လီၤ. ဒီးခဲအံၤန့ၣ် ပကဒုးသ့ၣ်ညါဘၣ် ဒီပုၢ်ဒီဝဲၢ်သ့ၣ်တဖၣ်ပှဲၤလီၤ. တၢ်ဘျုး. ကဲနီၤ ခဲခဲအံၤန့ၣ်န့ၣ်နီၤ ပကဒုးနဲၣ်န့ၢ်သုဘၣ်ဃးဒီး ပယီၤအကဘီယူၤနီၤ ဟဲကွံာ်လီၤဝဲဒၣ်မဲာ်ပိၢ်အံၤ လၢခီၣ်ဘ့ၣ်ပူၤန့ၣ် အံၤခီၣ်ဘ့ၣ် ဒီးဟဲလီၤတဲာ်ဝဲဒၣ်လၢ ပှၤခီၣ်ဘ့ၣ်ပူၤဖဲခံဖျၢၣ်မး အံၤတဖျၢၣ် လီၤတဲာ်ဒိၣ်ရၣ်န့ၣ် လီၢ်ကဝီၤန့ၣ် န့ၢ်ကဆီတဒုန့ၣ် ဘၣ်ကဲတၢ်ဂ့ၤဒ်လဲၣ်ထံကလီၢ် ဖဲနီၤ လီၤတဲာ်ဖဲန့ၣ်န့ၣ် ကျၢၤသးကျၢၤလီၤ. ကွၢ်ကွၢ် ပဒုးကွၢ်နၤ ဒီပုၢ်ဝဲၢ်မိၢ်ပၢ် လၢတထံၣ်ဘၣ်ဝဲဒၣ်နီၤ ပယီၤ ကွံာ်လီၤဝဲဒၣ်မဲာ်ပိၢ် လီၤကျဲနၤအံၤ ပဒုးနဲၣ်သုနီၤ ကဲထီၣ်က့ၤလၢထံကမါဖးဒိၣ်ဖျၢၣ်န့ၣ် ဟါ ပယီၤကွံာ် ပယီၤကွံာ်လၢမဲာ်ပိာ်မး, ပယီၤမဲာ်ကွံာ်လၢမဲာ်ပိာ်လၢ ကဲထီၣ်က့ၤလၢထံကလီၤဖးဒိၣ်န့ၣ်, ကွံာ်လၢလၢထးခီတဖျၢၣ် လၢလၢခီဖဲအံၤတဖျၢၣ်မး ဒုးပျးနီၤ ဒီပုၢ်ဝဲၢ်မိၢ်ပၢ်, ဟါ, သ့ၣ်တဖၣ်, လၢပယီၤ ကွံာ်လီၤဝဲဒၣ်မဲာ်ပိာ်, ဒီးမဲာ်ပိာ်ဖျၢၣ် ပိာ်ဖးထီၣ်ခီမုၢ်ခီဘိတ့ၢ်ဖးလဲၣ်ကၠီအံၤ, ဒီးဟီၣ်ခိၣ်န့ၣ်န့ၣ် လီၤယီၢ်ပစ့ၢ်ကီးတပြ့ဒၣ်ဘၣ်. အတဲဒၣ်တၢ်ဟီၣ်ခိၣ်ဂၤန့ၣ် က့ၤပဲပစံးအသးတုၤလၢဒၢးညါန့ၣ်, အံၤပကဒုးနဲၣ်သုနီၤ, ဘၣ်ဃးဒီးပတၢ်ဟဲ ကဒီးသးတဘျီဒီး ပဟဲကွၢ်ဝဲဒၣ်နီၤ ပယီၤကွံာ်လီၤဝဲဒၣ်မဲာ်ပိာ်အလီၢ်အံၤ, အအံၤအနီၢ်နီၢ်န့ၣ် သးကကွံာ်လီၤဝဲဒၣ်လၢသဝီပူၤ, ဒီးအစုတပျၢ်ဒီး အတၢ်ဟဲလီၤတဲာ်ဘၣ်လၢပှၤခီၣ်ဘ့ၣ်ပူၤအံၤန့ၣ် ဘၣ်န့ၣ်ကဲထီၣ်က့ၤဝဲဒၣ်လၢပနၢ်ကလီၢ်က့ၤဟီ, ပနၢ်ဟဲကလီၢ်က့ၤဝဲဒၣ်ထံဖဲအံၤနီၤ, ဒီးကျိဆၣ် ခံဖျၢၣ်အံၤဖးဒိၣ်ညါနီၤ, ဖဲတဖျၢၣ်ဒီးလၢထးဖီခိၣ်တဖျၢၣ်,